လိလံလဲၣ်. ဒီပုၢ်ဒီဝဲၢ် လၢအိၣ်လၢထံဂုၤကီၢ်ဂၤ ဖိခွါပှၤကူဖိပှၤကညီဖိ တၢ်အိၣ်လၢထံဒိၣ်ကီၢ်လဲၢ်ဒိၣ်ထီၣ်လဲၢ်ထီၣ်အံၤ, ဒီးပှၤလၢအိၣ်ဒီးတၢ်နူၤနၢ်ပှၤ ပှၤလၢအိၣ်ဒီးတၢ် သ့တၢ်ဘၣ်တၢ်သ့ၣ်ညါနၢ်ပၢၢ်လီၤ. နာ်က့ဒုးအိၣ်လၢကျဲမုၢ်ခိၣ်ဒီးအိၣ်ဃီလီၤ ပှၤကညီဖိမၤတဘၣ်ဝဲတဒါအဂၤအါဒီးအါမံၤ လၢပှၤလၢဒိၣ်ထီၣ်လဲၢ်ထီၣ် ဒိၣ်ထီၣ်လဲၢ်ထီၣ်လီၤ. မ့မ့ၢ်လၢထံဒိၣ်ထီၣ်လဲၢ်ထီၣ်ဘၣ် အိၣ်ဒီးဟးဃ့အီၤဘၣ်တၢ်ယဲၢ်လီၤ. ဟးဃ့အီၤလၢ နာ်က့ဃ့အီၤတမ့ၢ်လၢကဲဖီမလဲဘၣ်ဒ်ဒီး ဃ့အီၤကလီလၢဒ်ဒီး တမုၢ်တကိးလီၤ, တမုၢ်တကိးကလီၤ, မ့ၢ်ဘၣ်တၢ်န့ၣ်မ့ၢ် ဒီဒူၣ်ပှၤကညီလၢယိၤကီၢ်တၢ်ဖိတၢ်လံၤဒီဒူၣ်န့ၣ် ယိၤကီၢ်တၢ်ဖိတၢ်လံၤဒီးအိၣ်အဝဲ တခဲကီၢ်နီၤခီဒံးနီၤ, ကးထီၣ်ဖဲန့ၣ်တကွဲးတကွဲးတကွဲးအဃိန့ၣ်, ကွဲးအဃိတကွဲးအဃိဒီဒူၣ် တၢ်ဖိတၢ်လံၤလၢယိၤကီၢ်လၢကီၢ်ပယီၤနာ်က့အိၣ်ကီးလီၤ. တကွဲးမီၢ်ခးမီၢ်လီၤ တၢ်ခွဲးမဲာ်ခွဲးခီ ယိၤကီၢ်အိၣ်ခဲလၢာ်လီၤန့ၣ် ဒီဒူၣ်ထံမုၢ်ထံချီဒၢခဲလၢာ်လၢပအိၣ်လၢယိၤကီၢ်ခိၣ်ချီ ချီကီၢ်ပယီၤန့ၣ်, ယိၤကီၢ်ချီ လီၤဒိလီၤကုၢ်ကအိၣ်ဝဲ ပှၤကညီဖိန့ၣ် ဆိကမိၣ်ဆံးအီၤတဂ့ၤ, တၢ်အိၣ်လၢထံဒိၣ်ကီၢ်လဲၢ်န့ၣ် ဒိၣ်ထီၣ်လဲၢ်ထီၣ်အိၣ်အါမး, ပှၤလၢအိၣ်ဒီးတၢ်နုာ်လီၤနၢ်လီၤလီၤမး ခီမ့မ့ၢ်လၢ နကဲမး သုးခိၣ်, သုးခိၣ်, ကဲပှၤလၢဒိၣ်ကတၢၢ်တဂၤလီၤမးလၢစံးတံၢ်, မ့ၢ် ဧါ, ဘၣ်ဟးကွၢ်ယဖိယလံၤ ဒ်သိးအဝဲသ့ၣ်ဆါအီၣ်တၢ်မ့ၢ်မၤဝဲဒ်လဲၣ် အီၣ်ဝဲဒ်လဲၣ် မ့ၢ် နဘၣ်ဟးကွၢ် နဘၣ်ဟးဆဲးကွၢ်, ကူၣ်ဃာ်ဝဲသ့ၣ်ယၤနာ်က့ ကနၤလီၤ, နကဲပှၤဒိၣ်ကတၢၢ်လီၤနီၤ, ကဲကဲပှၤဒိၣ်ကတၢၢ်လၢစံးတံၢ်ဝံၤလီၤ, တမ့ၢ်ကီဘိကီလီ တမ့ၢ်ကီဘိကီလီ ပှၤကညီဖိလီၤဒ်သိးလီၤ ပှၤလၢဒီပုၢ်ဒီဝဲၢ်, ဝံၤလံဧါ, တၢ်ဘျုးလီၤနီၤ ကွဲးလၢကွဲးဆၢကွဲးဆၢတကျဲ, ပှၤလၢသးကညီယၤန့ၣ် မၤဘၣ်ဆိၣ်ဂ့ၤ, တၢ်ဘျုး, ဝံၤလံဧါ, ဝံၤလံ.